ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါယူၤလံထီၣ်သီ 30, 2023 ဒီးပကမၤလိသကိးလံာ်အ့းဖ့းစူး အဆၢဒိၣ် 5 အဆၢဖိ 1 ပလၢ 33 လီၤ. အဆိပစံးဘျုးက့ၤယွၤ, ပၢ်စီဆှံဧၢ, ပစံးဘျုးက့ၤနၤလီၤ. ပှၤတၢ်မၢဖိစီၤပီလူးကွဲးတ့ၢ် ကစၢ်ယွၤအကလုၢ်ကထါလၢပဂီၢ်, ဒီးပဝဲပမၤလိက့ၤ ဒ်သိးပကထံၣ်က့ၤယွၤအတၢ်မ့ၢ်တၢ်တီသ့ၣ်တဖၣ်, တၢ်အိၣ်ဖှိၣ်တၢ်မ့ၢ်တၢ်တီသ့ၣ်တဖၣ်, ပစံးဘျုးက့ၤနၤလီၤ. ကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤ, ပကမ့ၢ်တၢ်အိၣ်ဖှိၣ်နီၢ်နီၢ်လၢကစၢ်ယွၤအဂီၢ် ကိးဒံကိးနီၢ်ဒဲးကသ့, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်အ့းဖ့းစူး အဆၢဒိၣ် 5 အဆၢဖိ 1 ပလၢ 33 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အီၤန့ၣ် တၢ်အိၣ်မူလၢတၢ်ကပီၤအပူၤ, ပတဘၣ်အိၣ်မူလၢတၢ်ခံးကျါဘၣ်. ကစၢ်ယ့ၣ်ၡူးခရံာ်စံးဝဲဒၣ် သုမ့ၢ်ဟီၣ်ခိၣ်အကပီၤလီၤ. ဒီးခံခါတခါန့ၣ် မါဒီးဝၤအတၢ်ဘၣ်ထွဲ အဆၢဖိ 21 ပလၢ 33 န့ၣ်လီၤ. John MacArthur လၢ Ephesians Commentary ညါပူၤန့ၣ် အဝဲပာ်လီၤတၢ်ဂ့ၢ်ဃုခါန့ၣ်လီၤ. တၢတမံၤန့ၣ် walk in love, နကဘၣ်လဲၤတၢ်လၢတၢ်အဲၣ်တၢ်ကွံအပူၤလီၤ. အဆၢဖိ 1 ပလၢ 7. ခံတခါန့ၣ် walking in light, နကဘၣ်လဲၤတၢ်လၢတၢ်ကပီၤအပူၤလီၤ. နကဘၣ်လဲၤတၢ်လၢတၢ်အဲၣ်တၢ်ကွံအပူၤ, နကဘၣ်လဲၤတၢ်လၢတၢ်ကပီၤအပူၤ. သၢခါတခါန့ၣ် walking in wisdom, နကဘၣ်လဲၤတၢ်လၢတၢ်ကူၣ်သ့အပူၤ, 15 ပလၢ 17, ဒီးလွံၢ်ခါတခါန့ၣ်န့ၣ် အဝဲ do not get drunk with wine, တဘၣ်အီမူၤသုသးလၢစပံးထံတဂ့ၤ, အဆၢဖိ 18 ကးဒိၣ်. ဒီးယဲၢ်ခါတခါန့ၣ် be filled with the Spirit, မ်သုပှဲၤဒီးယွၤအသးစီဆှံတက့ၢ်, အဆၢဖိ 18 ခးပတုၤလၢ 21, ဒီးဃုခါတခါန့ၣ် the role and priorities of wife and husband, အဝဲန့ၣ် မါဒီးဝၤသ့ၣ်တဖၣ် priorities တၢ်လၢအရ့ဒိၣ်လၢကဘၣ်မၤဝဲလၢညါသ့ၣ်တဖၣ်လီၤ. အဝဲအံၤန့ၣ် ဝဲလၢပမၤလိသကိးအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကွံပီကူၣ်သ့လဲၤပှဲၤလၢ်, နကဘၣ်လဲၤတၢ်လၢတၢ်အဲၣ်တၢ်ကွံအပူၤ, နကဘၣ်လဲၤတၢ်လၢတၢ်ကပီၤအပူၤ, နကဘၣ်လဲၤတၢ်လၢတၢ်ကူၣ်သ့လဲၤပှဲၤလၢ်, နဘၣ်လဲၤပှဲၤဒီးယွၤအလၤကပီၤလီၤ. သးပှဲၤ သးစီဆှံန့ၣ် နကဘၣ်ပှဲၤ, ဟံၣ်ဖိပတြၢၤယွၤ, အဝဲဟံၣ်ဖိဃီဖိမ့ၢ်ပှဲၤဒီးယွၤအသးစီဆှံ စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤ, အဝဲန့ၣ်ကမ့ၢ်တၢ်လၤတၢ်ကပီၤလၢကစၢ်ယွၤအဂီၢ်လီၤ. J. Vernon McGee အီၤန့ၣ် အဝဲတဲဒၣ်လၢအဆၢဒိၣ် 5 ဝဲန့ၣ်န့ၣ်, အဝဲန့ၣ်န့ၣ် the church is a bride, တၢ်လၢတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် တလးမုၢ်ပိာ်မုၣ်လီၤ. အဝဲကဘၣ်တ့ဘၣ်ဖျီက့ၤအသးဒီးတလးမုၢ်ပိာ်ခွါ, အဃိသတးန့ၣ် တဲဒၣ်လၢ တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးပမ့ၢ်တ့တၢ်ဖျီဒီး ပတဲလၢအိၣ်ဒီးအလၤကပီၤ, အမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံးမ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်တအိၣ်ဘၣ်. တၢ်လၢတၢ်အိၣ်ဖှိၣ်န့ၣ် မ့ၢ်တလးမုၢ်ပိာ်မုၣ် လၢအမဲာ်ပှဲၤဒီးတၢ်လၤတၢ်ကပီၤ အဖံးသွံးမ့ၢ်ဂ့ၤ, မဲာ်သူမဲာ်ဂီၤမ့ၢ်ဂ့ၤ တဘၣ်အိၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်, ဒီးတၢ်ကလုၢ်ထူအီၤန့ၣ်န့ၣ် အဆၢဖိ 18, ဒီးအီမူၤသုသးလၢစပံးထံတဂ့ၤ, မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. အခီပညီန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပတဘၣ်အိၣ်မူလၢတၢ်ခံးတၢ်နၤအကပၤ, တကပၤအပူၤနီတစဲးဘၣ်. ပမ့ၢ်အိၣ်လၢတၢ်ခံးတၢ်နၤအပူၤဒီး မ့ၢ်ဒၣ်ပထီဒါပမၤသးအုးက့ၤယွၤသးစီဆှံလီၤ. ပမ့ၢ်အိၣ်လၢပှဲၤဒီးယွၤသးစီဆှံဒီး မ့ၢ်ဒၣ်ပထီဒါက့ၤတၢ်အၢတၢ်သီသ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နအီမူၤနသးဒီးတၢ်မနုၤလဲၣ်. ပှၤတနီၤအီမူအသးဒီးကျိၣ်စ့, အီမူအသးဒီးအတၢ်ဘူၣ်တၢ်ဘါ အတၢ်စူၢ်တၢ်နာ် အမျိုးဘာသာ သာသနာ အမျိုးဘာသာယဲန့ၣ် အိၣ်တ့ၢ်ဒၣ်အယိဝဲကဲၣ်လီၤ, အမျိုးယဲန့ၣ် အိၣ်တ့ၢ်ဒၣ်အဃံအကွဲလီၤ. အဃိသတးန့ၣ် ပှၤတနီၤအီမူအသးဒီး အခီပညီန့ၣ် အတၢ်ဘူၣ်တၢ်ဘါ, ပှၤတနီၤန့ၣ် အီမူအသးဒီးအတၢ်ထူးတၢ်တီၤ တၢ်ပီးတၢ်လီ အတၢ်ဒိၣ်ကျိၣ်ဒိၣ်စ့န့ၣ်လီၤ. လၢညါခီန့ၣ် ယနၢ်ဟူပှၤတဂၤန့ၣ် အဝဲကတိၤတၢ် ဖဲန့ၣ်အခါန့ၣ် မးထူသိလ့ၣ်န့ၣ် အပှ့ၤဒိၣ်အါယံလီၤ. ဒီးအဝဲတဲဒၣ်လၢ ဒီကားဝယ်တာ အမျိုးထဲမှာ တစ်ယောက်မှ အခီပညီန့ၣ် ဒီကားကို ဝယ်တာမရှိလို့ အဝဲန့ၣ်ခီၣ်လၢၢ်တိၢ်လၢၢ်စ့ဒီး လၢအဒူၣ်ဖိထၢဖိအလၤကပီၤကထီၣ်အဂီၢ်န့ၣ် အဝဲပှဲၤဒၣ် မးထူသိလ့ၣ်ဘၣ်နီၤ. အဃိသတးန့ၣ်ဒီး ပအဲၣ်ဒိးအိၣ်မူလၢ အဒူၣ်ဖိထၢဖိအလၤကပီၤအဂီၢ် ပပှၤကလုာ်အဂီၢ် ပထံပကီၢ်အဂီၢ် တၢ်ထူးတၢ်တီၤအဂီၢ် တၢ်ဒိၣ်ကျိၣ်ဒိၣ်စ့ဒီး မံၤဟူသၣ်ဖျါအဂီၢ်နီၤ. အခီပညီန့ၣ် မခါသ့ၣ်အီၤန့ၣ် အဝဲကွဲးတၢ်ညါပူၤန့ၣ် အဝဲတဲဒၣ် ပိာ်မုၣ်ဖိတဂၤန့ၣ် ဟဲဆူအအိၣ်ဒီး အဝဲတဲဒၣ်လၢ သးမ့ၢ်ပှၤလၢအဃ့ၢ်တၢ်တဂၤလီၤ. သးမ့ၢ်ပှၤလၢ marathon runner ဒီးသးမ့ၢ်ပှၤလၢ winner တဂၤလီၤ. ဒီးအခဲအံၤန့ၣ် ဒ်သိးဒီး သးကအိၣ်လၢအခီန့ၣ် good shape အက့ၢ်အဂီၤလၢအဂ့ၤ ဒ်ပှၤလိာ်ကွဲ အဝဲတနံၤတနံၤန့ၣ် သးဃ့ၢ် အဝဲန့ၣ်တနံၤန့ၣ် သးဃ့ၢ် 15 မံလးလီၤ. ဒီးလၢခံန့ၣ် ပိာ်မုၣ်ဖိန့ၣ် လဲၤကဒီးဆူ John McCarthy အအိၣ် တလါဘျဲၣ်ဒီး အဝဲတဲဒၣ်လၢ နတိၢ်နီၣ်ယၤဘၣ်. John McCarthy န့ၣ်တဲဒၣ်လၢ ယတိၢ်နီၣ်နၤတဘၣ်ဧၢ, ဒီးလၢညါခီန့ၣ် ဒီးသးမ့ၢ်ပှၤလိာ်ကွဲဖိတဂၤ သးခီၣ်လၢၢ်သးဆၢကတီၢ် လၢတၢ်လိာ်ခိၣ်လိာ်ကွဲ တၢ်မံၤဟူသၣ်ဖျါလီၤ. အခဲအံၤတဘျီန့ၣ်ဒီး ဖှံလီၤဃဲၤလီၤတဘျီဃီဒီး သးမၤလၢာ်အံၤဒၣ် သးတၢ်ဆၢကတီၢ်အံၤလၢအခီပညီန့ၣ် သူၣ်ဂ့ၢ်သးကျိၤတကပၤလီၤ. ဒီးအဝဲဟဲထီၣ်ဘူၣ်ထူဘါယွၤန့ၣ်နီၤ. အဃိသတးတၢ်အိၣ်မူန့ၣ် တဘျီတခီၣ်န့ၣ် ပအဲၣ်ဒိးအိၣ်မူလၢပမံၤလၤသးကပီၤအဂီၢ် အနီၢ်နီၢ်ဒ်ဒီး ပဘၣ်အိၣ်မူဒၣ်လၢယွၤအလၤကပီၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကွၢ်လိခရံာ်လဲၤတၢ်အဲၣ်ကွံာ်, ပဘၣ်ကွၢ်လိပဝဲဒၣ် ပကစၢ်သးဘိယ့ၣ်ၡူးခရံာ်. စီၤပီလူးတဲဒၣ်လၢကွၢ်လိယၤ, ဒ်ယကွၢ်လိဖိသးဘိယ့ၣ်ၡူးခရံာ်အသိးန့ၣ်တက့ၢ်. အခဲအံၤန့ၣ် စီၤပီလူးတဲဒၣ် ကွၢ်လိခရံာ်လဲၤတၢ်အဲၣ်ကွံာ်, ယွၤအဲၣ်ပှၤဟီၣ်ခိၣ်ဖိန့ၣ်နီၤ, ပတြၢၤယွၤဘျုးပှၤစီဆှံ. အဃိသတးနတၢ်အိၣ်မူန့ၣ် ကဘၣ်လဲၤတၢ်ဒ်အကြၢးဒီးပှၤခရံာ်ဖိအတၢ်အိၣ်မူအသိးန့ၣ်နီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 6 လီၤ. မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤ ဒ်ဖိသးဘိအသိးန့ၣ်တက့ၢ်. ကစၢ်ယ့ၣ်ၡူးခရံာ်န့ၣ် ကွၢ်လိဝဲဒၣ်ယွၤ, ဒီးစီၤပီလူးန့ၣ် ကွၢ်လိဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးစီၤပီလူးတဲဒၣ်လၢကွၢ်လိယၤ, ပဘၣ်ကွၢ်လိစီၤပီလူး, ပဘၣ်ကွၢ်လိယွၤ, ပဘၣ်ကွၢ်လိပကစၢ်သးဘိယ့ၣ်ၡူးခရံာ်လီၤ. လဲၤသုဝဲလၢတၢ်အဲၣ်တၢ်ကွံအပူၤ ဒ်ခရံာ်အဲၣ်ကွံပှၤဒီးဟ့ၣ်လီၤကွံာ်အသးလၢပဂီၢ်လၢတၢ်မၤဘူၣ် ဒီးတၢ်လုၢ်လၢယွၤ လၢတၢ်နၢမူအဂီၢ်အသိးန့ၣ်တက့ၢ်. ကစၢ်သးဘိယ့ၣ်ၡူးခရံာ်လုၢ်ထီၣ်အသးလၢယွၤ လၢတၢ်နၢမူအဂီၢ်လီၤ. အဆၢဖိ 3 န့ၣ်န့ၣ် မ့မ့ၢ်တၢ်မၤကူၣ်မၤခွါဒီးတၢ်တကဆှီဘၣ်ထီထီတမံၤမ့ၢ်ဂ့ၤ, တၢ်သးကွံမ့ၢ်ဂ့ၤ, ထဲအမံၤ မ်သုတပှ့ၤဘၣ်လၢသုကျါတဂ့ၤ. အခီပညီ သုတယၢၤထီၣ်လၢသုကျါတဂ့ၤ, ဒ်ပှၤစီဆှံဂ့ၤမၤဝဲအသိးန့ၣ်လီၤ. ဒီးတၢ်ကတိၤဆူပျိဆူပျါ, ဒီးတၢ်ကတိၤဟးဂူာ်ဟးဂီၤ, ဒီးတၢ်ကတိၤလိာ်ခိၣ်လိာ်ကွဲန့ၣ် မ့ၢ်တဂ့ၤ တဘၣ်ဘၣ်ဒီး သုတကတိၤအီၤတဂ့ၤ. အခိၣ်တလိာ်ကတိၤတၢ်လၢတၢ်စံးဘျုး တၢ်စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤသုသ့ၣ်ညါ လၢကယဲၢ်ပှၤမၤကမၣ်မၤခွါမ့ၢ်ဂ့ၤ, ပှၤအဲၣ်တလ့အဲၣ်တဘီမ့ၢ်ဂ့ၤ, ပှၤသးကွံတၢ်မ့ၢ်ဂ့ၤ, ပှၤလၢအဘါတၢ်ဂီၤမ့ၢ်ဂ့ၤန့ၣ် တၢ်ဂီၤန့ၣ်ဘၣ်တၢ်လၢခရံာ်ဒီးယွၤအဘီအမုၢ်တသ့ဘၣ်နီတဂၤဘၣ်. သုတလီသုသးလၢပှၤအတၢ်ကတိၤကလီကလီနီတဂၤတဂ့ၤ. အဂ့ၢ်ဒ်အံၤ, တၢ်မ့ၢ်တၢ်န့ၣ်တဖၣ်အဃိဒီး ယွၤအတၢ်သးဒိၣ်ဟဲဘၣ်ပှၤတစူၢ်ဘၣ်တၢ်ဘၣ်တဖၣ်န့ၣ်လီၤ. အဃိသတးန့ၣ်န့ၣ်ဒီး ပဘၣ်လဲၤတၢ်လၢတၢ်အဲၣ်တၢ်ကွံအပူၤဒီး ပဘၣ်ညိကွံာ်တၢ်ကတိၤကလီကလီသ့ၣ်တဖၣ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ လၢသီမံသံ, အခီပညီလၢညါခီန့ၣ်န့ၣ် ဒီးသုမ့ၢ်ဒၣ်ပှၤလၢတၢ်ခံးကျါလီၤနီၤ. အခီပညီ လၢသီမံသံ မဲာ်ဆှးခရံာ်, မဲာ်ဆှးခံး, မဲာ်ဆှးဒီးအိၣ်လၢတၢ်ခံးကျါလီၤ. ခဲအံၤကပီၤလဲၤဒီးခရံာ်န့ၣ်လီၤ. အဝဲအံၤန့ၣ် အဆၢဖိ 7 ပတုၤလၢ 14 လီၤ. ယွၤမ့ၢ်ယတၢ်ကပီၤ ဒီးတၢ်အုၣ်က့ၤခီၣ်က့ၤယၤလီၤ. ကစၢ်ယွၤန့ၣ် မ့ၢ်တၢ်ကပီၤလီၤထူလီၤယိာ်လီၤ. နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လီၤ. ခရံာ်မ့ၢ်ဟီၣ်ခိၣ်အတၢ်ကပီၤလီၤ. အဃိသတးဒီး ပဘၣ်လဲၤတၢ်လၢယွၤအတၢ်ကပီၤအပူၤလီၤ. အဆၢဖိ 7 ပတုၤလၢ 14 လီၤ. မၤသးဒ်န့ၣ်ဒီး သုတမၤခုၣ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤအကစၢ်လီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကပီၤအတၤသၣ်မ့ၢ်ကယဲၢ်တၢ်မၤဂ့ၤ ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီလီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. သုတမၤခုၣ်ဒီးတၢ်ခံးအတၢ်မၤအတၤသၣ်တအိၣ်ဘၣ်န့ၣ်တဂ့ၤ. အခိၣ်တလိၤသိၣ်ဃီၣ်အီၤတက့ၢ်. အဂ့ၢ်ဒ်အံၤ, တၢ်လၢအဝဲသ့ၣ်မၤဝဲလၢတၢ်ခူသူၣ်န့ၣ် ထဲပစံးဃဲၤအီၤဒီးမ့ၢ်တၢ်မဲာ်ဆှးလီၤ. ဘၣ်ဆၣ်ဒီးကယဲၢ်တၢ်လၢအဘၣ်တၢ်သိၣ်ဃီၣ်အီၤန့ၣ် မ့ၢ်အဘၣ်တၢ်လီၣ်ဖျါထီၣ်အီၤလၢတၢ်ကပီၤအပူၤလီၤ. အဂ့ၢ်ဒ်အံၤ, ကယဲၢ်တၢ်လၢအမၤဖျါတၢ်န့ၣ်မ့ၢ်တၢ်ကပီၤလီၤ. မၤသးဒ်န့ၣ်ဒီး တၢ်စံးဝဲဒၣ်, ပှၤလၢအမံနၤဧၢ, ဖုးသံနီၣ်တက့ၢ်. ဂဲၤဆၢထၢၣ်လၢတၢ်သံတက့ၢ်. ခရံာ်ကဟ့ၣ်လီၤနၤလၢတၢ်ကပီၤလီၤ. အဃိသတးန့ၣ်ဒီး ပမ့ၢ်တအိၣ်ဒီးခရံာ်အဃိသတးန့ၣ် ပမ့ၢ်ပှၤလၢအမံ, ပမ့ၢ်ပှၤလၢအသံ, ပမ့ၢ်ပှၤလၢအအိၣ်လၢတၢ်ခံးကျါလီၤ. ဒီးပမ့ၢ်ဂဲၤဆၢထၢၣ်က့ၤ ဒီးလၢခရံာ်အတၢ်ကပီၤအပူၤန့ၣ်ဒီး အဝဲအံၤန့ၣ်န့ၣ် ပတၢ်မဲာ်ဆှးအလီၢ်တအိၣ်ဘၣ်အံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤ ဟးဂီၤအၢသီ လဲၤတဂ့ၤ, ကူၣ်သ့သ့ၣ်ညါ နံၤပှ့ၤက့ၤ. တၢ်ဟးဂီၤအကျဲ တၢ်အၢတၢ်သီအကျဲန့ၣ် လဲၤတဂ့ၤ, အိၣ်ဒီးတၢ်ကူၣ်သ့တၢ်သ့ၣ်ညါ, ဒီးပှ့ၤက့ၤအမုၢ်နံၤမုၢ်သီသ့ၣ်တဖၣ်အံၤန့ၣ်တက့ၢ်. အဆၢဖိ 15 ပတုၤလၢ 17 လီၤ. မၤသးဒ်န့ၣ်ဒီး တိၢ်သုသးဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. အခီပညီန့ၣ် ပလဲၤတၢ်လၢဟီၣ်ခိၣ်ချၢန့ၣ် ပဘၣ် observe တၢ်, observation န့ၣ် ပဘၣ်ကွၢ်နီၣ်ကွၢ်ထံတၢ်, ပှၤတနီၤန့ၣ် observation ဂ့ၤအါဒံးလီၤ. အဃိသတးန့ၣ်ဒီး ပှၤလၢအမၤတၢ်လၢ factory တဂၤန့ၣ်တဲဒၣ်, ပှၤတမၢအဝဲသ့ၣ်လဲၤနုာ်ဆူ factory အဂၤညါပူၤ, အဝဲသ့ၣ်မ့ၢ်လဲၤနုာ်လီၤဆူ factory အဂၤညါပူၤန့ၣ် ကွၢ်တၢ်တဘျီဒီး ပှၤဖံးတၢ်မၤတၢ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်သ့ၣ်ညါ observation န့ၣ်ဂ့ၤအါဒံးလီၤ. အဃိသတးဒီး ကဘၣ်အိၣ်ဒီး observation တၢ်ကွၢ်ဟုၣ်ကွၢ်စူၣ်တၢ်လၢအဂ့ၤ, လၢပအိၣ်ကၠိလၢအခီပညီန့ၣ် ပျဉ်းမနား ပအိၣ်ယၢၢ်တီၤ ပကိအခါန့ၣ် ပှၤမၢအဇာနည်နေ့ ပှၤမၢပဟဲလီၤကွၢ်တၢ် လၢဝ့ၢ်ခိၣ်ပျီပူၤအပူၤဒီး ဖဲန့ၣ် ခဲအံၤဆၢကတီၢ်န့ၣ် ယသ့ၣ်နီၣ်ထီၣ်ဒ် ယလဲၤကွၢ်တၢ်လၢအဇာနည် အောင်ဆန်း အဟံၣ် ဒီးအဒၢး ဒီးအဝဲအိၣ်ဒၣ်လၢသ့ၣ်ဘ့ၣ်ဘၣ်လီၤ. ဒီးအခိၣ်အီကံဖိတ့ၢ် ယထံၣ်ဒံး အဝဲကအိၣ်လံအနံၣ် 60 ဘျဲၣ်အံၤ ဘၣ်ဆၣ်က့န့ၣ်ဒီး န observation မ့ၢ်ဂ့ၤန့ၣ် တၢ်လၢနထံၣ်အီၤ နသ့ၣ်ညါအီၤဆၢန့ၣ် ဘၣ်ဒ်လဲၣ်အိၣ်ဒ်လဲၣ် အဝဲဆၢနသ့ၣ်ညါခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး လဲၤကွၢ်ဟုၣ်ကွၢ်စူၣ်တၢ် တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်. ပှၤတနီၤလဲၤကွၢ်ဟုၣ်ကွၢ်စူၣ်တၢ် ကမၤဟးဂီၤတၢ်အဂီၢ်, ပှၤလဲၤထီၣ် training ဆၢန့ၣ်န့ၣ် တဘျီတခီၣ်န့ၣ်အိၣ်ဒၣ် လဲၤမၤလိတၢ်လၢကလီန့ၢ်တၢ် ကမၤနၢၤတၢ် ကမၤကျံၤတၢ် ကမၤဟးဂီၤ ကမၤအၢမၤသီတၢ် တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲနီၤ. အဃိသတးန့ၣ် ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အၢသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အဃိသတးန့ၣ်ဒီး ပဘၣ်လဲၤတၢ်ဒ်ပှၤကူၣ်သ့ လၢအကွၢ်တၢ်ဒီးသ့ၣ်ညါတၢ်မၤလိန့ၢ်တၢ် ဒီးကဘၣ်ဟးဆှဲးတၢ်ဒ်လဲၣ် ဒီးကဘၣ်မၤဂ့ၤတၢ်ဒ်လဲၣ်အံၤန့ၣ်တက့ၢ်. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် အီမူလုၢ်ကိတဂ့ၤမး လၢပှဲၤသး စံးပတြၢၤယွၤ, နမ့ၢ်အီမူနသး လၢတၢ်လုၢ်ကိးလုၢ်ကပာ်အပူၤအီၤန့ၣ်န့ၣ် အဝဲအံၤန့ၣ်န့ၣ် နသူၣ်တထံနသးတဆး, နသးတဖး, နနီၤဖးက့ၤတၢ်အဆၢတသ့လၢၤဘၣ်. အဃိသတးန့ၣ် ပှၤကညီတကလုာ်အီၤန့ၣ် အါတက့ၢ်အီၤန့ၣ် ပအဲၣ်တၢ်အီမူအီဘီၣ်သ့ၣ်တဖၣ်အဃိသတးဒီး အဝဲပဘၣ်ပလီၢ်ပသးန့ၣ်နီၤ. အဝဲလံာ်စီဆှံတဲဒၣ်လၢ အီမူသုသးလၢစပံးထံတဂ့ၤ, လၢအဝဲန့ၣ်အပူၤမ့ၢ်တၢ်လုၢ်ကိးလုၢ်ကပာ်လီၤ. အဃိသတးန့ၣ်ဒီး နမ့ၢ်အီမူနသးဒီးလၢခံန့ၣ်ဒီး အီတစဲးတစဲးတစဲးဒီးလၢခံန့ၣ်မ့ၢ်လဲၣ်, ကဲထီၣ်က့ၤတၢ်လုၢ်ကိးလုၢ်ကပာ်ဒီး ကဲထီၣ်က့ၤတၢ်ဟးဂူာ်ဟးဂီၤလၢနဂီၢ်လီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. ကတိၤလိာ်သုသးလၢထါစံးထီၣ်ပတြၢၤဒီးတၢ်သးဝံၣ်ထါဘၣ်ဃးဒီးသးန့ၣ်, ဒီးအုၣ်ထီၣ်ဒီးစံးထီၣ်ပတြၢၤကစၢ်လၢသုသူၣ်ကံၢ်သးလဲတက့ၢ်. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီလၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အဃိသတးန့ၣ်န့ၣ်ဒီး ပကဘၣ်လၢပှဲၤဒီးယွၤအသးစီဆှံ လၢပကသူၣ်ခုသးခုသူၣ်ဖှံသးညီ လၢတၢ်စံးထီၣ်ပတြၢၤကစၢ်ယွၤ တၢ်မၤလိကစၢ်ယွၤအကလုၢ်ကထါ ဒီးတၢ်ဘူၣ်ထီၣ်ဘါထီၣ်ယွၤ အခီပညီန့ၣ်န့ၣ် သူၣ်ဖှံသးညီသူၣ်ခုသးခု လၢယွၤ အခီပညီန့ၣ် အတၢ်ဖံးတၢ်မၤ တၢ်မ့ၢ်တၢ်တီ အတၢ်ဆိၣ်ဂ့ၤဆိၣ်ဝါအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိ လွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤ ခီန့ၣ် မ့ၢ်ဝဲဒၣ်ခရံာ်ခိၣ်ဆီၣ်လီၤ အဲၣ်မါဝၤ, တၢ်လၢမါဒီးဝၤအခိၣ်န့ၣ်မ့ၢ်ဒၣ်ခရံာ်လီၤ. အဃိသတးဒီးမါဒီးဝၤယဲန့ၣ် ကဘၣ်အဲၣ်လိာ်ကွံလိာ်အသး, ဒီးကဘၣ်ဆီၣ်လီၤအသး လၢပကစၢ်သးဘိယ့ၣ်ၡူးခရံာ်လၢအမ့ၢ်ဝဲဒၣ် ဟံၣ်အခိၣ်. အဃိသတးန့ၣ် ခရံာ်ခိၣ်ဆီၣ်လီၤ အဲၣ်မါဝၤ, မါစ့ၢ်မီၤန့ၣ် ကဘၣ်အဲၣ်အဝၤ ဒီးအဝၤစ့ၢ်ကီးန့ၣ် ကဘၣ်အဲၣ်အမါ, ကဘၣ်ဆီၣ်လီၤအသးလၢပကစၢ်သးဘိယ့ၣ်ၡူးခရံာ်အဖီလာ် လၢအမ့ၢ်ဟံၣ်အခိၣ်လီၤ. တညၣ်ဃီစီဆှံယွၤလၢ်, အဝဲန့ၣ် တညၣ်ဃီတဖံးဃီ တညၣ်ဃီမ့ၢ်တၢ်စီဆှံလၢယွၤအလၤကပီၤအဂီၢ်အံၤန့ၣ်လီၤ. Jevon McGee အံၤန့ၣ်တဲဒၣ်လၢ The church is the bride အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဒၣ်တလးမူးပိာ်မုၣ် လၢအကဒိးတ့ဒိးဖျီသးဒီးပကစၢ်သးဘိယ့ၣ်ၡူးခရံာ်အဃိသတးန့ၣ်ဒီး ဟံၣ်ဖိဃီဖိ ဒူၣ်ဖိထၢဖိအဘၢၣ်စၢၤန့ၣ် တၢ်မဲာ်သူမဲာ်ဂီၤ တၢ်ဖံးသွံး တၢ်သ့ၣ်တဖၣ်အံၤသုတအိၣ်တဂ့ၤလီၤ. အဝဲန့ၣ်မ့ၢ်ဖဲအဆၢဖိ 21 ပတုၤလၢ 33 အံၤန့ၣ်လီၤ. အဆၢဖိ 21 ပတုၤလၢ 33 အံၤန့ၣ်လီၤ. ပာ်လီၤလိာ်သုသးသကိးသကိးလၢသုဖီလာ် လၢတၢ်ပျံၤခရံာ်အပူၤတက့ၢ်. ပိာ်မုၣ်သ့ၣ်ဧၢ, ပာ်လီၤသုသးသုဝၤဖီလာ်ဒ်လၢကစၢ်အသိးန့ၣ်တက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ် ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်, ဒီးအဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. မၤသးဒ်န့ၣ်ဒီး တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ်, မ်မါသ့ၣ်တဖၣ်ပာ်လီၤအသးလၢအဝၤဒၣ်ဝဲအဖီလာ် လၢတၢ်ခဲလၢာ်အပူၤ ဒ်န့ၣ်အသိးတက့ၢ်. ပိာ်ခွါသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤအသးလၢအဂီၢ် ဒ်သိးကမၤစီဆှံအီၤ လၢတၢ်သ့စီလၢထံလၢအကလုၢ်အကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, ဖံးသွံးမ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးအကစီဆှံတသံၣ်သူတမီၣ်ကျၣ်ဘၣ်လီၤ. ဒ်န့ၣ်အသိးပိာ်ခွါသ့ၣ်တဖၣ်ဂ့ၤ အဲၣ်အမါဒၣ်ဝဲဒ်အနီၢ်ခိဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါဒၣ်ဝဲန့ၣ် အဲၣ်အသးဒၣ်ဝဲလီၤ. အဂ့ၢ်ဒ်အံၤ, ပှၤလၢအသးဟ့ညၣ်ဒၣ်ဝဲ တအိၣ်ဘၣ်နီတဂၤဘၣ်. မ့ၢ်လုၢ်ဝဲဒီးအံးက့ၤကွၢ်က့ၤဝဲ ဒ်ခရံာ်အံးက့ၤကွၢ်က့ၤတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်လၢအညၣ်ဒီးအဃံတဖၣ်လီၤ. မ့ၢ်တၢ်န့ၣ်အဃိဒီး ပိာ်ခွါကဟးသဒၣ်အမိၢ်ဒီးအပၢ်ဒီးကဘျုးလီၤအသးလၢအမါ, ဒီးအဝဲသ့ၣ်ခံဂၤကကဲထီၣ်တညၣ်ဃီလီၤ. တၢ်အံၤမ့ၢ်တၢ်ခူသူၣ်ဖးဒိၣ်လီၤ. ဘၣ်ဆၣ်ဒီးယစံးတၢ်န့ၣ် မ့ၢ်လၢခရံာ်ဒီးတၢ်အိၣ်ဖှိၣ်အဂ့ၢ်လီၤ. ဘၣ်ဆၣ်ဒီးသုဝဲဒၣ်အံၤ ဒ်သုအဲၣ်လီၤသုသးအသိးန့ၣ် တဂၤအဲၣ်အမါ တဂၤ အဲၣ်အမါ, တဂၤအဲၣ်အမါဒၣ်ဝဲန့ၣ်တက့ၢ်. ဒီးပိာ်မုၣ်န့ၣ် မ်အယူးယီၣ်အဝၤတက့ၢ်. အဃိသတးန့ၣ်န့ၣ်ဒီး ဟံၣ်ဖိဃီဖိလၢတၢ်အိၣ်ဖှိၣ်ပူၤအတၢ်မ့ၢ်တၢ်န့ၣ် အိၣ်ဒၣ်တၢ်ဆီၣ်လီၤသူၣ်ဆီၣ်လီၤသး, ဒီးတၢ်အိၣ်ဖှိၣ်အတၢ်မ့ၢ်တၢ် လၢခရံာ်အပူၤန့ၣ် မ့ၢ်ဒၣ်တၢ်ဆီၣ်လီၤသူၣ်ဆီၣ်လီၤသးဒီး တၢ်အဲၣ်လိာ်ကွံလိာ်ပသးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပကအိၣ်လၢပှဲၤဒီးယွၤအသးစီဆှံ, ဒီးလၢအပူၤကွံာ်တဆၢဒိၣ်ဒ်ဒီး ပသုတဒုးသးအုး ယွၤအသးစီဆှံတဂ့ၤ, ပတဒုးသးအုးယွၤအသးစီဆှံအမဲာ်ညါန့ၣ်, ပကအိၣ်လၢပှဲၤဒီးယွၤအသးစီဆှံ, ပှၤဟံၣ်ဖိဃီဖိ ပှၤတၢ်အိၣ်ဖှိၣ်ဖိ ကိးဒံကိးနီၢ်ဂၤဒဲးကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပှၤကလုာ်ပှၤကညီထံဖိကီၢ်ဖိဒီးကလုာ်အဂုၤအဂၤ, ပှၤလၢအိၣ်လၢဃိာ်ပူၤ, ပှၤလၢအိၣ်လၢတၢ်စၢဃာ်, ပှၤလၢအဘၣ်ဃ့ၢ်မှံဟးဖျိး, ပှၤလၢအိၣ်လၢတၢ်ဆူးတၢ်ဆါ တၢ်ဆိၣ်က့မံနီၤ, ပှၤလၢအိၣ်လၢတၢ်ကီတၢ်ခဲ, ဒီးတၢ်ဃံးတၢ်စ့ၤ, ဒီးတၢ်ပှ့ၤဒိၣ် တၢ်ကလံၤဒိၣ် တၢ်အီၣ်တၢ်အီ, တၢ်ဒိးန့ၢ် တၢ်အိၣ်တၢ်ဆိး အတၢ်ကီတၢ်ခဲသ့ၣ်တဖၣ်ခဲလၢာ်န့ၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ ဒီးဆိၣ်ဂ့ၤက့ၤ ပဝဲထံဖိကီၢ်ဖိသ့ၣ်တဖၣ် ပကဒိးန့ၢ်ဘၣ်က့ၤ ကစၢ်ယွၤအတၢ်ဃူတၢ်ဖိးလၢပတၢ်အိၣ်မူပူၤကိးဒံကိးနီၢ်ဂၤဒဲးကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသး